ကဲ, တၢ်လၢယၤအံၤ တၢ်အိၣ်မူဘၣ်ဒီးတပူၤဒီးဘုဘ့ၣ်ဘုသးဘၣ်နီၤ, ဟဲတုၤဒီးလၢ ဟုသးဆဲတဘျီညါ, အဝဲတၢ်လူၢ်အိၣ်ထီၣ်ဝဲဒၣ်လၢ ပသိၣ်ဒူလၢဟူးဂဲၤသ့ၣ်တဖၣ်လၢတၢ်မဲာ်ညါအဂီၢ် ဘုဘ့ၣ်ဘုသး, အဃိသတးဒီးန့ၣ် ယဘၣ်ဟဲတုၤကျဲန့ၣ်ဒီး နီၢ်ခီန့ၣ် လိၣ်ဘၣ်ဝဲဒၣ်ထၢၣ် 300, ဆိကမိၣ်တနံၤညါကမၤညီအထၢၣ် 120 ကဲ, အဝဲတီၣ်ထီၣ်ဟုသးလၢကါပူၤဒီးလံနီၤ, စးထီၣ်တီၣ်ထီၣ်ခါအံၤလီၤ, လၢန့ၣ်လၢန့ၣ်လၢန့ၣ် ပဟဲတီလံ, မ့ၢ်လၢယစီၤသီလံ, အဝဲတၢ်ခွဲးတၢ်ယာ်မ့ၢ်ဘၣ်ကဘၣ်တီဝဲလီၤ, မ့ၢ်ခဲအံၤ ကိးတီၤအိၣ်ဒီးပှၤပျဲၢ်, တလိၣ်တီဘၣ်. တနံၤညါတဲ 120, ယဘၣ်ဒီပုၢ်ဒီဝဲၢ်သ့ၣ်ဘၣ်ဘျီကုာ်ဘျီကုာ်. ကဲ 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 နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါသူၣ်ဒီးသးပှၤကညီတဂၤခံဂၤသၣ်မီၤ, ခံသၢလွံၢ်ဂၤနီၤ, လွံၢ်ဂၤအဃိသတးဒီးန့ၣ် တနံၤညါခီန့ၣ်ဒီး ပဟဲပှ့ၤန့ၢ်ကဒီး အဝဲဒၣ် ပသိၣ်ဒူသ့ၣ်တဖၣ်အဘုဘ့ၣ်ဘုသးနီၤ, အဃိသတးန့ၣ်ဒီး စ့လၢ ဟုသးခဲလၢာ်တနံၤညါပဟဲပှ့ၤန့ၣ် အတဲ 120, အတဲ 120 န့ၣ် ခဲခါန့ၣ် ပတီၣ်ထီၣ်လၢကါပူၤန့ၣ်ဒီး တနီၤလံနီၤ, အိၣ်တ့ၢ်ဒံးလၢအါဒံးလၢပကဘၣ်တီၣ်ထီၣ်ကွံာ်ခ့ နီၤ, စ့န့ၣ်လၢဟုသးအတဲ 120 အပှ့ၤန့ၣ် တိခိၣ်တခါန့ၣ် စ့န့ၣ် ယဟံးန့ၢ်ဝဲဒၣ်လၢ ဂ့ၢ်ဂီၢ်အူအစ့ လၢအိၣ်တ့ၢ်က့ၤသ့ၣ်တဖၣ်န့ၣ် ယထုးထီၣ်ဝဲဒၣ် 55,000 မၢ, 55,000 မၢ ဝံၤဘျီန့ၣ်ဒီး စ့ဆူမဲာ်ညါတခါန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ် ဖးသီခါအသကိးတဂၤ အဝဲအိၣ်ဝဲဒၣ်လၢကီၢ်နီၣ်ဝ့ၤ ဆှၢပှၤဝဲဒၣ်စ့န့ၣ် တကလး, တကလးဝံၤဘျီန့ၣ်ဒီး အဝဲဒၣ်တပာ်ဖျါမံၤဘၣ်, ဖးသီခါအသကိးတဂၤန့ၣ် နီၢ်ကီၢ်န့ၣ် အဝဲတိာ်ပာ်လၢ ကဆှၢဒုးအီၣ်ဝဲဒၣ် မ့ၢ်ယကိးလၢဖးသီခါလဲၣ်ဒီး အနီၢ်ကီၢ်ယကိးန့ၣ် တအဲၣ်လိာ်သးခိၣ်ဘၣ် ကိးလၢဖးသီခါမၤသးဒ်သိးဒီး တယူးယီၣ်ပာ်ကဲလိာ်သးဘၣ်ယကန့ၣ်နီၤ, ဆှၢပှၤဝဲဒၣ်စ့တကလးန့ၣ်ဒီး ကဟ့ၣ်လီၤဝဲဒၣ်ဖးသီခါခိၣ်ပှ့ၤလီၤ. ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢတၢ်လိၣ်တၢ်ဆှါအိၣ်ထီၣ်န့ၣ်ဒီး ဖးသီခါန့ၣ် အဝဲဒၣ်ဟ့ၣ်က့ၤဝဲဒၣ်လၢ ဘုဘ့ၣ်ဘုသးအပှ့ၤ, အဃိသတးဒီးဟုသးအပှ့ၤန့ၣ် အဝဲဒၣ်လိၣ်ဒံးလွံၢ်ပီဒီး အဝဲဖးသီခါမၤပှဲၤထီၣ်ကဒီးဝဲဒၣ် ကဲဝဲဒၣ်သီခါဒီးအသကိးန့ၣ် ဖးသီခါဒီးအသကိးန့ၣ် မၤစၢၤဝဲဒၣ် တကလးဒီးလွံၢ်ပီ လၢဟုသးပှ့ၤတဘျီညါအံၤန့ၣ်လီၤ. 55,000 မၢဒီးတကလးလွံၢ်ပီန့ၣ် ကဲဝဲဒၣ် 605,000 မၢဒီးလွံၢ်ပီ, 605,000 မၢဒီးလွံၢ်ပီန့ၣ် ပပှ့ၤဝဲဒၣ်ဟုသးအထၢၣ် 120 ဘျီန့ၣ်ဒီး အဂၤသ့ၣ်တဖၣ်ဒီးပဘၣ်ပှ့ၤဒီးတဲ လၢ ကးဘၢက့ၤဝဲဒၣ် အတဲ ဟုသးတဲသ့ၣ်တဖၣ် ကဲကီးမူခိၣ်မံၤစူၤဒီး အဝဲသုတဘၣ်ကၠီၣ်တဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး တနံၤညါအံၤနီၤ ပအိၣ်ဒီး မ့ၢ်ဒၣ် နမ့ၢ်ပခိးညီနုၢ်အသိး အဝဲဒၣ် မ့ၢ်ဝဲဒၣ်ခၢၣ်စး လၢဟံးဒီးတူၢ်လိာ်ဝဲဒၣ်ဟုသးလၢတၢ်တဘျီညါအံၤ အဃိသတးဒီးန့ၣ်ဒီး ဆိကမိၣ်လၢ နကဘၣ်ကတိၤတၢ်တက့ၢ်အဃိနီၤ. တၢ်ဘျုးဒိၣ်မးနီၤ, ဖုလၢယိၤကီးတၢ်ကိးကီဒဲးနီၤ, တၢ်မၤစၢၤလၢပမ့ၢ်ဘၣ်အီၤ ပပာ်ဖှိၣ်ထီၣ်အီၤဒီး အဝဲ တၢ်ဟ့ၣ်လီၤပှၤဟုသးတခါအံၤန့ၣ် ပနာ်လၢကဲထီၣ်ဝဲဒၣ်တၢ်မၤစၢၤလၢပဖိပလံၤသ့ၣ်တဖၣ်အဂီၢ်နီၤ, ပတယၢမံၤပိာ်သၣ်လၢၤဘၣ်, ဘၣ်ဆၣ်သနာ်က့န့ၣ် ပစံးဘျုးဘၣ်ပုၢ်ဝဲၢ်ကိးဂၤဒဲး, တၢ်တခါအံၤန့ၣ်န့ၣ် အဝဲ ပဆှၢ direct ထံဃီတုၤလၢအဝဲသ့ၣ်ကစၢ်အိၣ်လီၤ. အဃိသတးန့ၣ်ဒီး ပစံးဘျုးဘၣ်ပုၢ်ဝဲၢ်ကိးဂၤဒဲးလၢ သုလၢဟ့ၣ်တၢ်ကိးကီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါမ့ၢ်အလီၢ် အစးထးအစးန့ၣ်တက့ၢ်. တၢ်ဘျုး န့ၣ် အဝဲန့ၣ်မ့ၢ်ဒၣ်ပှၤတူၢ်လိာ်သး ဒီးအတၢ်ကတိၤစံးဘျုးစံးဖှိၣ်န့ၣ်လီၤ. ဒီးကဲသရၣ်မုၣ်မ့ၢ်ဒၣ် နကဘၣ်မၤလၢဖိထံတက့ၢ်ဖိ ဒီးဖးယိကျိာ်လီၤတက့ၢ်နီၤ. အိၣ်ဆူၣ်လီၤသးခီဖျိကိးဂၤဒဲး ဒ်စံးဆၢဘီဖးကိးဂၤဒဲးစးနီၤ, လၢမ့ၢ်ယိၤနီၢ်လၢစံးဖီၣ်ဂဲၤမၤဘီဂ့ၤ ဆလၣ်ဒဲမ့ၢ်နီၤ ဂဲၤ ဒ်လီၢ်ဆၢဘီလၢအဝဲဒၣ် ဆလၣ်မုၢ်အီယၤဘိန့ၣ် စံးဆၢဘီလၢခီဖျိလၢထီၣ်ချၢမၤဘိလီၤနီၤ, လၢအဝဲတၢ်ကီတၢ်ခဲအဂီၢ်နီၤ အဝဲ စံးကိးခွါတဂၤလၢနီၣ်ဝဲဒၣ်ဖျီဝဲဒၣ်အသးအီၣ်ခံနီၤ, တၢ်ကီတၢ်ခဲ ဂဲၤထံၣ်ဒၣ်ဝဲဒၣ်န့ၣ် မံၤသးနီၤ ဖျၢၣ်ပူၤစီၤပူၤ စီၤမၤစၢၤသး ဖျၢၣ်ပူၤစီၤပူၤနီၤ ဒုးဘၣ်ဆၢမၤဘူၣ်မၤစၢၤ ဘၣ်ဆၣ်လၢတဝဲအပူၤဆါအလီၢ်မ့ၢ်ဝဲအံၤ ခီဖျိလၢသ့ၣ်တဖၣ်အလီၢ်မ့ၢ်ဝဲအံၤနီၤ, မ့ၢ်ဒီးနီၢ်လၢစံးဖီၣ်လံယၤ လၢဖၢလၢဖၢနီၤ ကဲဝဲဒၣ် ခီဖျိဒဲးနီၤ တဝဲအပူၤဆါယိၤ အသံဘၣ် ဘၣ်မိၢ်အူသး ဘၣ်ကပာ်အူသး အခိၣ်ကၠိဝဲဒၣ်လီၤ အဝဲနီၤအိၣ်နီၤ အဝဲသံယာ်ဝဲဒၣ်အခိၣ်ကၠိ စံးဆၢဘီလၢ်လၢ်ဘၣ်နီၤ ကွံာ်ဝဲဒၣ်လၢဂုၢ်ဆါ မိၢ်သၢဝဲဒၣ်လၢအဝဲဒၣ်ဖျၢၣ်လၢ မၤနံၤသးအူသးနီၢ်လၢဂၤအီၤနီၤ ဒၣ်ဘၣ်စံးလီၤသးနီၤ ခီဖျိလၢအ့ၣ်ဘၣ်သးမၤဘူၣ်မၤစၢၤ ခီဖျိခီဖျိဂ့ၤမ့ၢ်အံၤနီၤ ခီဖျိလၢပှၤကီတဂ့ၤမ့ၢ်အံၤ အ့ၣ်ဘၣ်သးမၤဘူၣ်မၤစၢၤ မ့ၢ်အံၤနီၤ လၢခီဖျိခီဖျိနီၤ မၤဘူၣ်အံၤလီၤသး တၢ်ခွဲးတၢ်ယာ်ဘၣ် ဆလၣ်ဒဲန့ၣ်နီၤ ပူၤဖျဲးန့ၣ်လၢနဒ့ယူၤ YouTube နီၤ မ့ၢ်ဝဲဒၣ်ဆမၤဘူၣ်မၤစၢၤ အဂၤအကျိၤစံးလီၤသး တၢ်ဘျုးဒိၣ်မးလီၤ သရၣ်မုၣ်လၢစ့ၢ်ကီး အဝဲမၤန့ၢ်ယၤလၢ မိၢ်ထံးတကုာ်တကျီကဲအံၤန့ၣ် ပှၤဘၣ်ဂီၢ်ထီၣ်ဖးဒိၣ်ညါ, မ့မ့ၢ်ယကစၢ်တဲဘၣ်ဒီး ဘၣ်တၢ်တကဲထီၣ်ဘၣ်, ကဲ ပအိၣ်စ့ၢ်ကီးဒီးအဝဲဒၣ်စီၤသီဖါ, တဲဘၣ်ဘၣ်နီၤ, အဝဲဒၣ်အကစၢ်ဒုး နီၢ်ကီၢ်ဒုးပဘၣ်သးမၢတဲထီၣ်မးနီၤ, တၢ်အဝဲဒၣ်စ့ပာ်လၢပှၤကျါက့ၤ, အဝဲဒၣ် အဝဲန့ၣ်မ့ၢ်ဝဲဒၣ် ပတၢ်ပာ်ဖျါလၢတနံၤအံၤ နီၢ်ကီၢ်န့ၣ် ဟုသးပတီၢ်ထီၣ်တဂ့ၤဒံးဘၣ်, မ့ၢ်ဝံၤဘျီန့ၣ်ဒီး အဝဲဒၣ်ယဆိကမိၣ်လၢဟုသးန့ၣ်ဘၣ် ဒီးပစးထီၣ်ဝဲဒၣ် တၢ်လဲၤ တၢ်လိၣ်တၢ်ကွၢ်သ့ၣ်တဖၣ်အလီၢ်န့ၣ်လီၤ. အဃိသတးဒီး ပစံးဘျုးစံးဖှိၣ်ဘၣ်က့ၤနီၤ ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တၢ်လိၣ်တၢ်ကွၢ်လၢပဟီၣ်ကဝီၤလၢပလီၢ်ပကျဲလၢပကလုာ်သ့ၣ်တဖၣ်အဂီၢ်န့ၣ်ဒီး အိၣ်ဝဲဒၣ်ထီဘိထီဘိလီၤ. အဃိသတးဒီး ပသုသးလိၣ်ဆီၣ်ထွဲမၤစၢၤ ပဝဲဒၣ်သ့ၣ်တဖၣ်ဒီး သုမၤစၢၤသ့ထီဘိန့ၣ်လီၤ. တၢ်ဂီၤမူတဖုညါ ပကမၤကတၢၢ်က့ၤညီထဲအံၤလီၤ. တၢ်ဘျုးလီၤ. ကဲ ပှဲၤတဘ့ၣ်လံနီၤ, ပှဲၤတဘ့ၣ်လံ, ပှဲၤတဘ့ၣ်လံ. ခဲကနံၣ်အံၤတဘ့ၣ်ဒီးကဘၣ်ဟံးထီၣ်ဖီၣ်ထီၣ်ကဒီးမူဒါလီၤနီၤ. အကမၤတဘ့ၣ်အီၤခံဘ့ၣ်ထံဃီန့ၣ် တနံၤညါအံၤ. အဝဲအံၤဒီး တီၢ်ထီၣ်ဟုသး ဒိတၢ်ဂီၤမူတမုၢ်ကီၢ်ဝံၤလံ. ယဒုးကွၢ်က့ၤ ဒီပုၢ်ဒီဝဲၢ်တၢ်ဂီၤမူလၢအကတၢၢ်နီၤ, အဝဲ ဟုသး ကနၤလီၤ. ဝဲလံ ဘ့ၣ်ဂုာ်ဂုာ်လီၤကဒါခံဒီးလီၤ.